ဒ်န့ၣ်အသိးလီၤ, ဖဲပအိၣ်ဘှံးနံၤကၠိဖိပျၢ်အတၢ်မၤလိတနံၤန့ၣ် ပကအိၣ်က့ၤစ့ၢ်ကီးဒီးတၢ်မၤလၤကပီၤက့ၤ ပတၢ်အိၣ်ဖှိၣ်ပှၤလၢဖျိထီၣ်ကၠိသ့ၣ်တဖၣ်, ဖျိထီၣ် high school မ့ၢ်ဂ့ၤ, ဖျိထီၣ် college မ့ၢ်ဂ့ၤ, လၢတနံၤဃီဝဲန့ၣ်လီၤ. ကစၢ်ယွၤဘျုးအဖှိၣ်လီၤ. ယတၢ်ဘၣ်သ့ၣ်ညါအသီတခါ မ့ၢ်ဒၣ်ဒ်အံၤလီၤ. ပတၢ်အိၣ်ဖှိၣ်န့ၣ် တုၤလၢပကိးလီၤသးလၢတၢ်အိၣ်ဖှိၣ်လံန့ၣ် ပဘၣ်အိၣ်ဒီးပက့ၢ်ပဂီၤလီၤ. အဃိဒီးအထိနံၤန့ၣ် အဝဲ require ပှၤ တၢ်တဘျုးခါယါ, အဃိဒီးလၢပ bulletin ဒီးပမ့ၢ်တဲလၢ bullet ဒုးမနုၤပလၢကျိချံလီၤမး, ကီၢ်လီၤဝါန့ၣ်အိၣ်ဒီး bulletin အတၢ်ရဲၣ်တၢ်ကျဲၤတနံၣ်အဂီၢ်န့ၣ် ပှၤတြီလီၤဝံၤလၢာ်လံ. ပဝဲဒၣ်လၢပှၤကညီကျိာ်ပတၢ်အိၣ် မ့ၢ်ဆှၢန့ၢ်လီယၢလၢပပှၤကညီကျိာ် ပာ်ဘၣ်နီတဖျၢၣ်ဘၣ်တၢ်, အဃိဒီး လါ August, လါ August န့ၣ် ပကဒုးအိၣ်ထီၣ်က့ၤပမုၢ်သၢနံၤဟါတၢ်ဘါလီၤ. ပကမၤလၢ Zoom, ပတၢ်အိၣ်ဖှိၣ်ပအိၣ်ဒီးဟံၣ်ဖိဃီဖိဒူၣ် 40 ဃၣ်ဃၣ်မး, တဟါန့ၣ်န့ၣ် ပကဟံးသကိးမူဒါတၢ်ရဲၣ်တၢ်ကျဲၤဟံၣ်ဖိဃီဖိတဒူၣ်တနွံ, တဒူၣ်တနွံ, တဒူၣ်တနွံ, ပှၤလၢအချုးမးနီၤ, ယဆိကမိၣ်ဟံၣ်ဖိဃီဖိတဒူၣ်န့ၣ် မ့ၢ်တချုးဒၣ်ကချုးတဂၤ, အဝဲန့ၣ်မ့ၢ်ဒၣ်တၢ်အိၣ်ဖှိၣ်အက့ၢ်အဂီၤအသနၢၣ်တခါ, ပကိးလၢ prayer meeting, ပကဘၣ်ဒုးအိၣ်ထီၣ်လီၤ. တၢ်အိၣ်ဖှိၣ်န့ၣ် တၢ်ထုကဖၣ်မ့ၢ်တအိၣ်ဘၣ်န့ၣ် အဝဲ လၢတၢ်သိၣ်တၢ်သီပူၤမးပှၤ require ပှၤန့ၣ်, အဝဲန့ၣ်ယဆိကမိၣ်ပကဘၣ်ဒုးအိၣ်ထီၣ်က့ၤနီၤ, ပထံၣ်လီၤပသးလၢဟံၣ်လၢတြီၤတသ့ဘၣ်, မ့ၢ်ဂ့ၢ်လၢန့ၣ် ပ facility ပတၢ်သူၣ်ထီၣ်ဘှီထီၣ်တအိၣ်ဒံးအဃိနီၤ, အညီကတၢၢ်ပကထံၣ်လီၤပသးလၢ အဝဲန့ၣ် ယဆိကမိၣ်လါ August first week လၢ bulletin ပူၤန့ၣ် ယပာ်လီၤဆိ program ဒ်န့ၣ်, အဃိဒီးပ Zoom အိၣ်ကိးဂၤဒဲး ပကပာ်သူၣ်ပာ်သးလၢတၢ်ဂ့ၢ်တခါန့ၣ်, ဒီးအဂၤတခါ Bible study, ပှၤသူၣ်စၢ်သးဘီၣ်န့ၣ် ကြၢးအိၣ်ဒီးတၢ်မၤလိကစၢ်ယွၤကလုၢ်ကထါလီၤ. တမ့ၢ်ဒ်သိး တၢ်မၤလိ ဒိၣ်ဒိၣ်မုၢ်မုၢ်ဧါ, တလါန့ၣ် ပမ့ၢ်မၤအီၤခံဘျီ, တချုးဖဲ ပကၠီသကိးတၢ်သူၣ်ဝံၣ်သးဆၢဘၣ်န့ၣ် ပမၤသကိး Bible study ဖုၣ်ကိာ်ဖိ, ပမ့ၢ်စးထီၣ်မၤလိဝဲဒၣ် လံာ်စီဆှံအသီတကတြူၢ်, ပဖးသကိးလံာ်မးသဲတဆၢဒိၣ်, ဒီးပတဲသကိးလၢအဂ့ၢ် မ့မ့ၢ်လၢကီၢ်လီၤဝါလံာ်စီဆှံဒီးလံာ်ခီယံၤသ့ၣ်တဖၣ်န့ၣ် အအိၣ်ဒီးအခီပညီနီၤ, လၢအဒိန့ၣ် လံာ်မးသဲဆၢဒိၣ် 1 ဆၢဖိ 1 တုၤလၢ 10 န့ၣ် ဝဲဟ့ၣ်နၤခီပညီဖဲန့ၣ်, အဃိဒီးပဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပကဘၣ်ဒုးအိၣ်ထီၣ်အီၤလီၤ. နီၢ်ကစၢ်ဒၣ်ယဲ ယမ့ၢ်ချုးန့ၣ် ပကမၤလိသကိးလံာ်စီဆှံ, ပကဖးသကိးကစၢ်ကလုၢ်ကထါမးနီၤ, ပမ့ၢ်အီၣ်သကိးတနွံတဘျီန့ၣ် ပက့ၢ်ပဂီၤတလၢပှဲၤဘၣ်. အဂၤတဘီ, ပဝဲဒၣ်တၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သးပှၢ်ဒ်လီၤလီၤဆဲးဒ်အိၣ်ဝဲဒၣ်ဃုဂၤ, ဒီးပကမံးတံာ်သ့ၣ်တဖၣ် ပကြၢးအိၣ်စ့ၢ်ကီးဒီး meeting လီၤ. Meeting စံးဒၣ် prayer meeting မး, once a month, ယကီၢ်လီၤဝါန့ၣ် အတၢ်အိၣ်န့ၣ်ဧါ, ဒ်သိးလၢအဝဲသ့ၣ်အိၣ်ဒၣ် တၢ်အိၣ်ဖှိၣ်တၢ်အီၣ်သကိးမ့ၢ်ဂ့ၤ, men ကိးဒၣ်လၢပၢ်သ့ၣ်တဖၣ်တၢ်ထံၣ်လိာ်တလါတဘျီ, တၢ်တဖၣ်န့ၣ်န့ၣ် ပကဘၣ်ဒုးအိၣ်ထီၣ်က့ၤမးနီၤ, လၢတၢ်အိၣ်ဖှိၣ်ကမူအဂီၢ်, ပကဘၣ်ဂုာ်ကျဲးစၢးလၢနီၢ်ခိ, ဒီးပကဘၣ်ဂုာ်ကျဲးစၢးစ့ၢ်ကီးလၢနီၢ်သးန့ၣ်လီၤ. တနွံညါအံၤန့ၣ် စံးဘျုးကစၢ်ယွၤလီၤ. မဟါကတနွံလၢပူၤကွံာ်တနွံန့ၣ်, the second following weeks န့ၣ် မ့ၢ်ဒၣ်ခရံာ်ဂဲၤဆၢထၢၣ်သမူထီၣ်က့ၤမုၢ်နံၤ, အဃိဒီးဖဲခရံာ်ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံန့ၣ် ပကဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါ, ပမ့ၢ်ဖးဖဲလံာ်လူၤကၣ်အဆၢဒိၣ် 24 န့ၣ် အဆၢဖိ 13, တဲဘၣ်ပှၤဘၣ်ဃးဒီး ပှၤလဲၤတၢ်ဖိခံဂၤ, ကီၢ်လီၤဝါတဲဝဲဒၣ် the road to Emmaus, ကျဲလၢ တၢ်လဲၤကျဲလၢအ့မးအူ, တၢ်လဲၤကျဲလၢအ့မးအူ, အဃိဒီးလၢပှၤကညီန့ၣ် အဝဲယဆိကမိၣ်ယတၢ်စံၣ်တဲၤတဲလီၤအခိၣ်တီန့ၣ် သုဆိကမိၣ်က့ၤန့ၣ် ပပှၤကညီတဘျီပမ့ၢ်တဲ ပတဲပိာ်ထွဲက့ၤပယီၤတၢ်ကတိၤ အိၣ်တဘျုးဖျၢၣ်ညါ, လၢကီၢ်လီၤဝါတီၤန့ၣ် ကိးတဲဒၣ်လၢ carry on after Jesus is gone, carry on, တၢ်ဂ့ၢ်မိၢ်ပှၢ်ဖိတဖျၢၣ်တဲဘၣ်ပှၤလၢယထုးထီၣ်ယခီပညီလၢ ဆဲးလဲၤ, ဆဲးအီၣ်, ဆဲးမၤ, တမ့ၢ်ဆဲးယဲၢ်ဘၣ်နီၤ, carry on, ပဘၣ်ဂုာ်လဲၤ, ဂုာ်လဲၤဂုာ်အီၣ်ဂုာ်မၤ, ဟံးဃာ်အီၣ်ဟံးဃာ်, ဟံးဃာ်လဲၤဟံးဃာ်အီၣ်ဟံးဃာ်မၤ, တုၤမ့ၢ်ဒၣ်ဘၣ်ခီပညီဝံၤလီၤ, carry on after Jesus is gone. ဖဲကစၢ်ယ့ၣ်ၡူးခရံာ်သံလီၢ်ခံ ဒီးအဝဲဂဲၤဆၢထၢၣ်န့ၣ် တၢ်လီၤလးမၤအသး, ပှၤအါဒံအါဂၤ တဲမၤလၢအဂ့ၢ်လီၤ. ဖဲန့ၣ်န့ၣ် ပမ့ၢ်ကွၢ်လၢဟီၣ်ခိၣ်အဂီၢ် ပှၤခံဂၤလဲၤတၢ်အကျါန့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသး, ဒီးအဝဲသ့ၣ်တဲလီၤသးဘၣ်ဃးဒီး တၢ်လီၤလးမၤသး ယတဖျါလီၤဘၣ်. အဝဲအံၤန့ၣ်မ့ၢ်ဒၣ် the road to Emmaus, အ့မၤအူအတၢ်လဲၤကျဲ ဆဲးလဲၤလီၤ. ပသးသမူတၢ်လဲၤ, ယဆိကမိၣ်မး တဘျီတဘျီ ယပၢဆှၢတၢ်အိၣ်ဖှိၣ်ဒ်တၢ်အိၣ်ဖှိၣ်သရၣ်တဂၤ လၢနီၢ်သး, ဒီးပဘၣ်အိၣ်ဆၢထၢၣ်ဒၣ်လၢ ပှၤထံပှၤကီၢ်, ပှၤလုၢ်ပှၤလၢ်, ပှၤထူသနူဒီးပထူသနူန့ၣ် တဒ်သိးလီၤ, တလီၤပလိာ်နီတစဲးဘၣ် ပတဲသ့ လၢတၢ်ဘူၣ်တၢ်ဘါသနၢၣ်ဒၣ်လဲာ်. တဘျီတခီၣ်န့ၣ် တၢ်အိၣ်ဖှိၣ်တနီၤနီၤဒီး ကအိၣ်ဒီးတၢ်ဝ့ၢ်ဖးသိသး, တၢ်ပၢတၢ်ဆှၢတၢ်အိၣ်ဖှိၣ်သ့ၣ်တဖၣ်အက့ၢ်အဂီၤ နာ်က့ဒီး လၢယကစၢ်အဂီၢ်န့ၣ် တဘျီဃီဖးကီညါယံၤလီၤ. ယဘၣ်အိၣ်မူလၢပှၤသးပှၢ်သ့ၣ်တဖၣ်ဒီးပှၤသးစၢ်သ့ၣ်တဖၣ်ဒီးထံကီၢ်ဝဲအံၤ အတၢ်အိၣ်မူန့ၣ် တၢ်ဖးကီညါ, ဘၣ်မနုၤအဃိလဲၣ်န့ၣ် တၢ်လၢကီၤလၤဝါအတၢ်အိၣ်ဖှိၣ်အံၤန့ၣ် တၢ်အိၣ်ဖှိၣ်သရၣ်န့ၣ်အိၣ်ဒၣ် စံၣ်တဲၤတဲလီၤကစၢ်ယွၤကလုၢ်ကထါ သိၣ်လိတၢ်ဘူၣ်တၢ်ဘါတၢ်, တၢ်တီခိၣ်ရိၣ်မဲတၢ်ဟံးစုနဲၣ်ကျဲသ့ၣ်တဖၣ်န့ၣ် ပၢဆှၢတၢ်ကမံးတံာ်မၤဝဲခဲလၢာ်လီၤ. ပဘၣ်ဆဲးလဲၤလီၤ. ပမ့ၢ်ကွၢ်ဝဲဒၣ်က့ၤ ပတၢ်အိၣ်ဖှိၣ်ဒီး ပပျံၤတၢ်ယံာ်ပလဲၤတၢ်, ပှၤဖိသၣ်လၢဒ့တၢ်ဖဲအံၤတနံၤညါယူၢ်ယူၢ်တအိၣ်ဘၣ်, အဝဲယသံကွၢ်မိၢ်မိၢ်တဲလၢဘၣ်လဲၤမၤတၢ်, သးစၢ်ထီၣ်လံ, ကဘၣ်ယူၤလိထီၣ်, တၢ်ကီတၢ်ခဲ, ကဘၣ်လဲၤခီဖျိ, ကဘၣ်ဆဲးလဲၤလီၤ. အဃိဒီး ပှၤလၢအဒ့တၢ်တဖၣ်အံၤ ကွၢ်ဘၣ်ဘူးကတၢၢ်မးနီၤ, အဝဲအ certificate လီၤနီၤ. ဘၣ်ဆၣ်န့ၣ် နမ့ၢ်ဟံးန့ၢ်တၢ်ဂံၢ်တၢ်ဘါန့ၣ် ပှၤသးဝံၣ်စံးထီၣ်ပတြၢၤကစၢ်ယွၤသ့ ပတၢ်အိၣ်ဖှိၣ်နာ်က့ ပသးဝံၣ်စံးထီၣ်ပတြၢၤကစၢ်ယွၤသ့လီၤ. ပဘၣ်ဆဲးမၤလီၤ. ပဘၣ်ဆဲးလဲၤ ပဘၣ်အးလီၤပသးလၢကစၢ်ယွၤအစုပူၤလီၤ. ဖဲကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤအလီၢ်ခံဝံၤန့ၣ်, တၢ်လၢ ကစၢ်ယ့ၣ်ၡူးခရံာ် အိၣ်မူတ့ၢ်ဒံးပှဲၤသီလဲၣ်. သုတဝဲတနီၤဒုးသုကသ့ၣ်ညါလံ, တနီၤနီၤဒုးတသ့ၣ်ညါဘၣ်ကအိၣ်. လံာ်စီဆှံတဲဘၣ်ပှၤလၢအဝဲအိၣ်မူဒံးတဘျုးသီ, အသီ 40 လီၤ. ဘၣ်မနုၤအဃိလၢကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤလံ, ဘၣ်အိၣ်မူဒံးအသီ 40 လဲၣ်. ဂဲၤဆၢထၢၣ်သမူထီၣ်က့ၤလံဒီး ပက့ၤတၢ်ရဲၣ်လၢပၢ်အိၣ်မံၤသး, ဖဲအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤ အခ့အပှၤအပျဲၢ်အဘီၣ်ခရံာ်အတၢ်အိၣ်ဖှိၣ်သ့ၣ်တဖၣ်, ကစၢ်ယ့ၣ်ၡူးခရံာ်အိၣ်မူဒံးဝဲဒၣ်အသီ 40, ဒ်သိးအကဒုးဆူၣ်ထီၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်လၢ ကဆဲးမၤဒံး တၢ်သးခုကစီၣ်တၢ်ဖံးတၢ်မၤ. 40 days on earth. Jesus spent 40 days on earth appearing to his disciples and continue his ministry. အသီ 40 အတီၢ်ပူၤန့ၣ် တမ့ၢ်ထဲလၢ အဝဲဒုးဆူၣ်ထီၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်အသးဘၣ်. အနီၢ်ကစၢ်ဒၣ်ဝဲမၤဒံးတၢ်သးခုကစီၣ်တၢ်ဖံးတၢ်မၤဖဲဆၢကတီၢ်စှၤကိာ်ဖိအပူၤန့ၣ်လီၤ. အဂၤတဘီမ့ၢ်ဒ်သိး အဝဲကမၤလၢထီၣ်ပှဲၤထီၣ်ဝဲဒၣ် လံာ်စီဆှံအတၢ်ကွဲး, ဒီးကဒုးဆူၣ်ထီၣ်ဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ် အတၢ်စူၢ်တၢ်နာ် to deepen their faith. တဘျီတခီၣ်န့ၣ် ပတၢ်စူၢ်တၢ်နာ်န့ၣ် အိၣ်ကိးဂၤဒဲးလီၤ. ဘၣ်ဆၣ်တဘျီတခီၣ် ပတၢ်စူၢ်တၢ်နာ်န့ၣ် အဆံးလီၤစှၤလီၤသ့. အဃိန့ၣ် ကစၢ်ယ့ၣ်ၡူးခရံာ်ဒ်သိး ကဒုးဆူၣ်ထီၣ်ဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်အသး တကးဒံးဘၣ် ဒ်သိးပကအိၣ်ကတဲာ်ကတီၤပသး လၢဘီမုၢ်တၢ်သးခုကစီၣ်အဂီၢ်လီၤ. And prepare them for their mission and spreading the gospel. အဃိဒီးကစၢ်ယ့ၣ်ၡူးခရံာ်အိၣ်ဒံးအသီ 40 လၢတၢ်ဟ့ၣ်ဂံၢ်ဟ့ၣ်ဘါက့ၤအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ယသ့ၣ်ညါလၢပှၤလၢဆ့ၣ်နီၤဖဲအံၤ ပအိၣ်ဒီးပ problem ကိးဂၤဒဲး. ဟါကတနွံ ယသးတဖှံဘၣ်, နာ်က့ ယပာ်မုာ်ယသး, နာ်က့ ယတအဲၣ်ဒိးတဲဘၣ် ယတဲဘၣ်သုတစဲး, လၢယဟံၣ်န့ၣ် ယ basement န့ၣ် အဝဲမံၤအီၣ်စၤဟဲထီၣ်နၤ, မံၤအီၣ်စၤဟဲထီၣ်ဒီး ယကိးယဖိ ယဖိတမၤဃုာ်ယၤ, ယကိးယမါ ယမါတမၤဃုာ်, ဟဲ ယမၤဘီဝဲလဲၣ်, အီၣ်မ့ၤတလီၤလၢၤဘၣ်ယၤ, မံၤအီၣ်စၤဟဲထီၣ်ဝဲပၢပၢနၤ, ဟဲဖဲလဲၣ်ဟဲဖဲလဲၣ်သူၣ်, တဖှံသးတညီယၤဒုးအိၣ်ကဲပၢ်တဂၤ, ယဘၣ်ဟံးန့ၢ်ဝဲမူဒါတခါအံၤ, ယဆိကမိၣ်လၢယသးအမဲရကၤပှၤမၤအီၣ်ဖျၢၣ်ချ့တၢ်အီၣ်ဒီးယတအီၣ်ဘၣ်. အဝဲန့ၣ်ဒုး ဟဲလီၤလၢအသံကစဲးအိၣ်, အဝဲအလီၢ်လံၤအိၣ်, ဒီနွံန့ၣ် ယလူလူလူဒီး အဝဲအိၣ်ကတၢၢ်ယဲန့ၣ်မၤတဘၣ်, ပှ့ၤချီၣ်ရ့လူနၢၤလၢချီၣ်ရ့သ့ကၠူသ့ခီ, ယဟဲက့ၤတဲဘၣ်, ယကိးစ့ထံစ့ထံတဟဲကိးလၢ အဝဲတဲယၤနဘၣ်ကိးဝဲဒၣ် အဝဲ န insurance မး, ဒီးယကိးဝဲ company န့ၣ် company တဲယၤ Monday, Monday ဒီးယက့ၤဘျီ 12 နၣ်ရံၣ်န့ၣ် အဝဲသ့ၣ်ဟဲ, ဒီးပဃုထံၣ်န့ၢ်ဝဲတၢ်ကီတၢ်ခဲ, ဒီးမံၤအီၣ်စၤဝဲန့ၣ် အက့ၤလီၤက့ၤ ဘၣ်ဆၣ်ဒီးအိၣ်တ့ၢ်ဝဲဒီဒူၣ်န့ၣ်, အိၣ်တ့ၢ်ဒီဒူၣ်န့ၣ်, တၢ်ကီတၢ်ခဲလီၤယဲနၤ, ဘၣ်ဘံၣ်လီၤမဲာ်ပိာ်စူၤပိာ်ခီၣ်ဒီး ဘၣ်ဆဲးထူယဲ, ဒီး problem ဝဲန့ၣ်လီၤ, ဒီးစံးဘျုးကစၢ်ယွၤ, အဃိဒီး တနံၤညါအံၤန့ၣ် carry on, ယတဲတၢ်တုၤလၢယဟံၣ်ဖိဃီဖိအတၢ်ကီတၢ်ခဲတစဲးပှဲၤဖိ, ဒီးဘၣ်ဆၣ်သုဝဲတနီၤနီၤန့ၣ် သုတၢ်ကီတၢ်ခဲကဒိၣ်န့ၢ်ယၤ, ဘၣ်ဆၣ်တနံၤညါအံၤန့ၣ် တၢ်နီၤဖးတၢ်တဲဘၣ်ပှၤလၢဆဲးလဲၤ, ပကလဲၤသကိးဒံးတၢ်, ပကတဲသကိးဒံးတၢ်လီၤလးလၢအမၤတ့ၢ်အသး, လၢကစၢ်ယွၤစီဆှံဆှၢခီဖျိတ့ၢ်လံပှၤ, ယဲဒ်ယဟဲအိၣ်ဖဲအံၤ ဘူးထီၣ်လၢ ပမ့ၢ်တဲလၢ 20 ကပီၤကပၤ, ကစၢ်ယွၤအစုတဖုၣ်လၢယဂီၢ်ဘၣ်. တဘျီတခီၣ်န့ၣ် ယဟဲဘါယွၤန့ၣ် ယမၤကွၢ်ကစၢ်ယွၤ, ယမၤကွၢ်ကစၢ်ယွၤဒ်န့ၣ် ယတဲဘၣ် ယစ့မၤဘူၣ်လၢအိၣ်လၢစ့ဒၢလိၤန့ၣ် လၢတၢ်သးအ့ၣ်တ့ၢ်ယဖၢလီၤကဲထီၣ်လီၤ, မ့ၢ် 20 ယၤ 30 ယၤ, အိၣ်တနွံ ယဖၢလီၤလၢာ်လီၤ, ယတနီၤဘၣ်, ဘၣ်ဆၣ် ယက့ၤဒီး အဝဲန့ၣ် ကံယဖိ birthday ဒိးန့ၢ်ဘၣ်လံာ်တၢတဖျၢၣ်, အိးထီၣ်ကွၢ်က့ၤလၢဟံၣ်အီၤတဂၤအိၣ်ခံပီၢ်, မ့ၢ်သ့ၣ်ညါယထၢန့ၣ်လီၤ နီၢ် 30 ဘံစံ ကအါထီၣ်တပီၢ်ခံပီၢ်, ကစၢ်ယွၤစုဖုၣ်လၢပဂီၢ်, ဒီး ဖဲအသီ 40 အတီၢ်ပူၤအံၤန့ၣ် ပကစၢ်ယ့ၣ်ၡူးခရံာ် ဘၣ်မနုၤဃိလၢ အဝဲတၢ်မၤအါလဲၣ်န့ၣ် လံာ်စီဆှံဆၢဖဲန့ၣ် ယကဖးန့ၣ် သုအိၣ်တၢ် 12 ခါမ့ၢ်နီၤ. ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်န့ၣ် အဝဲဒုးနဲၣ်ဆိအသးလၢ နီၢ်မၤရံမၤကဒၤလ့ၣ်, နီၢ်မၤရံမၤကဒၤလ့ၣ်န့ၣ် မ့ၢ်မိၢ်တဂၤလၢတၢ်နါအိၣ်တ့ၢ်လၢအပူၤ, တၢ်နါနွံဒုညါနၤဒိးအီၤ, ကစၢ်ယ့ၣ်ၡူးခရံာ်အဲၣ်ဘၣ်အီၤဒိၣ်ကတၢၢ်, the first woman, the last woman at the cross. အဃိဒီး ပတၢ်အိၣ်မူန့ၣ် တဘျီပလီၢ်ဘၣ်ဒ်မိၢ်နီၢ်မၤရံလီၤ. တဘျီခါန့ၣ်န့ၣ် ပအိၣ်မူဘၣ်ကီကီခဲခဲနးနးလံၤလံၤခဲအံၤန့ၣ် ပကစၢ်ယ့ၣ်ၡူးခရံာ် လီၣ်ဖျါထီၣ်အသးလၢပမဲာ်ညါ, တၢ်လီၤလးမၤအသး, အဝဲလီၣ်ဖျါထီၣ်စ့ၢ်ကီးအသးလၢပိာ်မုၣ်တဖၣ် လဲၤဟံးဃာ်အခီၣ်ဒီးဘူၣ်ထီၣ်ဘါထီၣ်အီၤဖဲတၢ်သွၣ်ခိၣ်, လံာ်စီဆှံဆၢဖဲမးသဲ 28 ဆၢဖိ 9, ဒီးအဝဲလီၣ်ဖျါထီၣ်စ့ၢ်ကီးအသးလၢပှၤခံဂၤ လဲၤဆူသဝီအ့မၤအူး ဖဲလံာ်လူၤကၣ် ဖဲယတဲပၠးသု 24, 15 တုၤလၢ 31, ဒီးအဝဲလီၣ်ဖျါထီၣ်စ့ၢ်ကီးအသးလၢတၢ်မၢဖိ 10 ဂၤအမဲာ်ညါ, ဖဲစီၤသိမါတအိၣ်အခါ လၢဝ့ၢ်ယရူၤၡလ့ၣ်အပူၤ, အဝဲန့ၣ် ယိၤဟၣ် 19 တုၤလၢ 24, ဒီးအဝဲလီၣ်ဖျါထီၣ်စ့ၢ်ကီးအသးလၢစီၤသိမါအိၣ်အခါ, စီၤသိမါဒုးတဲဝဲလၢ ယမ့ၢ်တပၢၤဘၣ် စုလီၢ်ခီၣ်လီၢ်ကပီၤကပၤ ယတနာ်အီၤ, အဝဲလီၣ်ဖျါထီၣ်, ဖဲန့ၣ်န့ၣ် အဝဲလီၣ်ဖျါထီၣ်စ့ၢ်ကီးအသးလၢတၢ်မၢဖိနွံဂၤအမဲာ်ညါ, တၢ်မၢဖိနွံဂၤန့ၣ် မၤအီၣ်ညၣ်ဖဲလံာ်စီဆှံတဲဘၣ်ပှၤ ပီၣ်လဲၣ်တံၤဘ့ရံအမံၤ, ဒီးလီၣ်ဖျါထီၣ်စ့ၢ်ကီးအသးလၢတၢ်မၢဖိ 11 ဂၤ လၢကၤလံၤလါကစၢၢ်ဒီခိၣ်, ဒီးအဝဲလီၣ်ဖျါထီၣ်စ့ၢ်ကီးအသး လၢတၢ်မၢဖိ 11 ဂၤက့ၤထီၣ်ဆူမူခိၣ်, ဖဲအဝဲအိၣ်ဖဲဘ့းသနံပီၣ်လဲၣ်အကပၤန့ၣ်လီၤ. လီၣ်ဖျါထီၣ်စ့ၢ်ကီးအသးလၢစီၤက့ၤဖး, လံာ် 1 ကရံၣ်သူး 15 ဆၢဖိ 6 ခဲကနံၣ် ယကဖးန့ၢ်သု, ဒီးလီၣ်ဖျါထီၣ်စ့ၢ်ကီးအသးလၢပှၤ 500 အမဲာ်ညါ, 1 ကရံၣ်သူး 15:16, လီၣ်ဖျါထီၣ်အသးဒီးစီၤယၤကိာ်ထံၣ်ဘၣ်အီၤ 1 ကရံၣ်သူး 15:16 စ့ၢ်ကီးလီၤ. ဒီးလီၣ်ဖျါထီၣ်အသးလၢစီၤစီလူး, ပကိးလၢစီၤပီလူး, ဖဲ 1 ကရံၣ်သူး 15 အဆၢဖိ 8 န့ၣ်လီၤ. Next page. ဖဲအံၤန့ၣ် လံာ်စီဆှံလၢပက့ၤန့ၢ်သးတၢ်ဂံၢ်တၢ်ဘါလၢတနံၤညါအံၤန့ၣ် ဖးဖဲ 1 ကရံၣ်သူး အဆၢဒိၣ် 15 အဆၢဖိ 4 တုၤလၢ 8, မ့မ့ၢ်ပကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်က့ၤဝံၤအလီၢ်ခံ အိၣ်မူဝဲဒၣ်အသီ 40 န့ၣ်, ဖးဖဲလံာ်မၤတၢ်အဆၢဒိၣ် 1 အဆၢဖိ 2 တုၤလၢ 3 န့ၣ်လီၤ. ဒီးလၢအဘၣ်တၢ်ခူၣ်လီၤကွံာ်အီၤဒီးလၢသၢနံၤတနံၤန့ၣ်, ဂဲၤဆၢထၢၣ်က့ၤ ဒ်တၢ်ကွဲးဝဲအသိးန့ၣ်လီၤ. ဒီးလၢစီၤက့ၤဖးထံၣ်ဘၣ်အီၤလၢခံက့ၤပှၤ 12 ဂၤလီၤ. လၢခံက့ၤဒီးဒီပုၢ်ဝဲၢ် 500 ထံၣ်ဘၣ်အီၤတစုဃီလီၤ. အဝဲသ့ၣ်တဖၣ်မံသပ့ၤလံတနီၤလံ, ဘၣ်ဆၣ်ဒီးအိၣ်ဒံးဝဲတုၤခဲကနံၣ်အံၤအါတက့ၢ်လီၤ. လၢခံက့ၤဒီးစီၤယၤကိာ်ထံၣ်ဘၣ်အီၤ, လၢခံက့ၤဒီးပှၤတၢ်မၢဖိခဲလၢာ်, ဒီးလၢခံကတၢၢ်ယဲဒၣ်အံၤ, ဒ်ပှၤလၢအမုၢ်အလါတဘၣ်ဘၣ်ဒီးအိၣ်ဖျဲၣ်အသိးန့ၣ်, ယထံၣ်စ့ၢ်ကီးအီၤယဲဒၣ်လီၤ. မ့မ့ၢ်လံာ်မၤတၢ်ဆၢဒိၣ် 1 ဆၢဖိ 2 တုၤလၢ 3 စံးဘၣ်ပှၤ, ယကွဲးပာ်လံာ်တဘ့ၣ်လံ, ဒီးအဝဲဒၣ်ဒုးနဲၣ်အသးလၢအီၤလၢအမူဒံး, လၢအဒိးတၢ်လၢအလီၢ်ခံ, လၢတၢ်အုၣ်အသးအါမံၤလၢပသးဒ့ဒီတသ့ဘၣ်, ဒီးအိၣ်ဖျါထီၣ်လၢအီၤအနံၤ 40 ညါ, ဒီးကတိၤတၢ်ဘၣ်ဃးဒီးယွၤအဘီအမုၢ်လီၤ. ပကစၢ်ယ့ၣ်ၡူးခရံာ်အ mission complete အိၣ်ဖျါထီၣ်ဝဲဒၣ်ဖဲလံာ်မၤတၢ် ဆၢဒိၣ် 1 ဆၢဖိ 2 တုၤလၢ 3 အပူၤန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တၢ်နီၤဖးခံဘီတဘီတဲဘၣ်ပှၤလၢ စဲးအီၣ်, အီၣ်သကိး, လဲၤသကိး, မူသကိး, ဖံးသကိး, မၤသကိး, carry on after Jesus is gone. ပမ့ၢ်ဖးဖဲလံာ်မၤတၢ်ဆၢဒိၣ် 2 အပူၤန့ၣ်, ပကထံၣ်ဘၣ် ဖဲ ပကတဲမးလၢကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် အိၣ်ဖှိၣ်ဝဲဒၣ်လၢအဖရူ, ဖဲဒၢးလၢတၢ်ဖီခိၣ်တကတီၢ်, အဝဲသ့ၣ်ပှဲၤဒီးတၢ်ဘါထုကဖၣ်အဆၢကတီၢ်, ဒီးလၢတနံၤဃီတီၢ်ပူၤန့ၣ်, အခ့အပှၤပျဲၢ်အဘီၣ်သ့ၣ်တဖၣ် ဒိးဘျၢအသးပှၤကညီ, in one day, 3,000 people came to believe in Jesus. အဝဲညီဂီၤဖိလီၤ. Simply think about 3,000 people baptized in one day. အဃိဒီးတၢ်ဒိးစူၣ်ဒိးဘျၢအက့ၢ်အဂီၤသ့ၣ်တဖၣ်န့ၣ်န့ၣ်, ပဘၣ်တဲာ်လိာ်ဃိလိာ်သးအလီၢ်တအိၣ်ဘၣ်. ပှၤ 3,000 န့ၣ်, သရၣ်ဒိၣ်မ့ၢ်ဘျၢတဂၤဒီး, 3,000 ဝံၤဒီးသရၣ်ဒိၣ်ဒုးသီၣ်တသ့လီၤ. အဃိဒီးတၢ်ဒိးစူၣ်ဒိးဘျၢသ့ၣ်တဖၣ်အိၣ်ဝဲဒီး ပကတဲမးလၢတၢ်စူၢ်တၢ်နာ်ဖဲအံၤ, လဲၤသကိးအီသကိး မုာ်လိၣ်မး. လံာ်စီဆှံတဲဘၣ်ပှၤဖဲလံာ်မၤတၢ် 2:41 တုၤလၢ 47 န့ၣ်, ခရံာ်ဖိန့ၣ်ပျဲဘၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တူၢ်လိာ်တၢ်အကလုၢ်, ဒီးဒိးဘျၢသးပှၤ 3,000 ဂၤ ဒီးတဲကဒီးပှၤ, အခ့အပှၤပျဲၢ်အဘီၣ်သ့ၣ်တဖၣ်န့ၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အိၣ်လၢတၢ်မၢဖိတဖၣ်အတၢ်သိၣ်တၢ်သီအပူၤ. ခီမ့ၢ်န့ၣ် ပမ့ၢ်တဲခဲခဲအံၤန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ဒိကနၣ်ဝဲဒၣ် မိၢ်ပၢ်သရၣ်သမါသ့ၣ်တဖၣ်အတၢ်သိၣ်လိမၤယုာ်, ဒီးအဝဲသ့ၣ်ရ့လိာ်မုာ်လိာ်အသး, fellowship မး, ဒ်သိးပဟဲရ့လိာ်ပသးလၢယွၤတၢ်လုၢ်ဟံၣ်အပူၤ, ဒီးမၤဘူၣ်သ့ၣ်နီၣ်ကစၢ်ခရံာ်, communion, ပကိးစ့ၢ်ကီးလၢ ကိးလီၤဝဲကိးစ့ၢ်ကီးလၢ the Lord Supper, Greek ကိးဒၣ်လၢ Eucharist, အဝဲသ့ၣ်မၤဝဲဒၣ်ဘူၣ်သ့ၣ်နီၣ်ဒီး ဘါထုကဖၣ်တၢ်တထံဃီ, အဝဲအံၤဒုးသ့ၣ်နီၣ်ထီၣ်က့ၤ ပဝဲစံးအတၢ်အိၣ်ဖှိၣ်လီၤ. ပကဘၣ်ရ့လိာ်မုာ်လိာ်သကိးပသး, တၢ်ဒုးပကဘၣ်အိၣ်လၢတၢ်သိၣ်တၢ်သီအဖီလာ်, ဒီးပကဘၣ်ရ့လိာ်မုာ်လိာ်သး, ပကဘၣ်မၤဘူၣ်သ့ၣ်နီၣ်, ပကဘၣ်ဘါထုကဖၣ်, ဒီးပှၤခရံာ်ဖိဖဲန့ၣ်သ့ၣ်တဖၣ်န့ၣ်တကးဒံးဘၣ်, တုၤမ့ၢ်အဝဲသ့ၣ်လၢပှဲၤဒီးသးစီဆှံန့ၣ်, အဝဲပာ်ဖှိၣ်ဃုာ်အတၢ်ခဲလၢာ် စၢ်ကွံာ်အတၢ်ဖိတၢ်လံၤဒီးဆူလီၢ်ခီၣ်ခိၣ်ဒီး, နီၣ်ဟ့ၣ်ပှၤခဲလၢာ်ဖဲအန့ၢ်တၢ်အလီၢ်အိၣ်ဝဲအသိးလီၤ. ယကတဲတကဲး, ပှၤလၢဟဲဘါယွၤလၢ တမ့ၢ်တၢ်အိၣ်ဖှိၣ်ဘၣ်နီၤ, ယတဲသုတီတီလီၤ. Never ever, သုတဘၣ်ကိးလၢသရၣ်ဒိၣ်ဟဲန့ၢ်သးတၢ်အိၣ်ဖှိၣ်နီတဘျီ. အဝဲန့ၣ်မ့ၢ်ဒၣ် စံယိၤတၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်လီၤ. ပှၤမ့ၢ်တဲလၢ သရၣ်ဟဲန့ၢ်သီန့ၣ် အဝဲကဲတၢ်အိၣ်ဖှိၣ်သရၣ်ဖဲန့ၣ် အဘၣ်ဟီန့ၣ် တမ့ၢ်ယတၢ်အိၣ်ဖှိၣ်ဘၣ်နီၤ. အဝဲသုညီနုၢ်ပှၤတဲဒ်န့ၣ် အဝဲအကမၣ်မးနီၤ. အဝဲန့ၣ်ခရံာ်တၢ်အိၣ်ဖှိၣ်, တၢ်လၢစံယိၤတၢ်အိၣ်ဖှိၣ်အံၤမး, နမ့ၢ်ဟဲဘါယွၤ နမ့ၢ်ဘါယွၤယံာ်လီၤယံာ် နဒ်ဘါယွၤဒ်မုာ်လီၤ. ဘၣ်မနုၤလဲၣ် တၢ်မၤဘူၣ်မၤတီၢ်ဟဲအါမး, ပဘၣ်မၤသကိး, ပဘၣ်ဟ့ၣ်သကိး, ပဘၣ်အီၣ်သကိးလီၤ. နဒ်ဟ့ၣ်န့ၣ် နတၢ်ဒ်အါထီၣ်, နဒ်ဟ့ၣ်န့ၣ် နဒ်ဘီၣ်ထီၣ်ညီထီၣ်, နဒ်ဟ့ၣ်တၢ်န့ၣ် နဟ့ၣ်တၢ်ဒ်ဒူထီၣ်. လၢအပူၤကွံာ်န့ၣ် ပဟ့ၣ် 1 dollar ခဲအံၤန့ၣ် ပမၤအါထီၣ် 2 dollar, 3 dollar, 4 dollar, 5 dollar, 20, တပီၢ်တဟဲဘူၣ်ဒံးဘၣ်နီၤ, မၤဆိဝဲ 20 ပလ့မ့ၢ်ယိာ်နီၤ, ယဲယမၤဝဲတုၤလၢန့ၣ်မး, တဘျီလၢ 40 အိၣ်, အဝဲ special event ပမ့ၢ်ဟးဒီးပမၤလီၤဆီတမျိုး, ဒီး ပတၢ်အိၣ်ဖှိၣ်အံၤန့ၣ် သုဟဲသုသ့ၣ်ညါလီၤ, မ့ၢ်ဒၣ်ခရံာ်တၢ်အိၣ်ဖှိၣ်လီၤ. တနွံတနွံ တလါတလါန့ၣ် ပအိၣ်ဒီးပတၢ်ရ့လိာ်မုာ်လိာ်, တၢ်အီၣ်သကိးလၢတၢ်ချၢဃံမ့ၢ်ဂ့ၤ, ဖိသၣ်အတၢ်အီၣ်မ့ၢ်ဂ့ၤ, တၢ်ဟးထီၣ်ခဲလၢာ်လီၤ. သရၣ်သမံၤမ့ၢ်ဟဲမ့ၢ်ဂ့ၤ, ဒီးတၢ်လိၣ်ကလုာ်ကလုာ် ဃ့ဘၣ်မးလီၤ. သရၣ်မ့ၢ်ဃ့န့ၣ် တဟ့ၣ်ပှၤတအိၣ်နီတဂၤ, ကိးနံၤဒဲးန့ၣ် ပှၤသးစၢ်လၢတၢ်မၤလိလၢပူၤကွံာ်န့ၣ် ပ plan တမံၤမး ပ plan ဝဲ တဘျီဂီၤတဘျီဂီၤ, မိၢ်ပၢ်သ့ၣ်တဖၣ်န့ၣ် ဟ့ၣ်လီၤတၢ်အီၣ်ကွံာ်အိၣ် ဟ့ၣ်လီၤကားသိၣ်ကွံာ်အိၣ်, ပလဲၤတၢ်တနံၣ်တနံၣ်န့ၣ် ပှၤ cover ကနၤ တနံၣ်ညါဒ်တၢ်လၢဘူၣ်လဲၤယံၤဟဲထီၣ်လံ တခါတမံၤ တခါဘၣ်ဟဲလီၤ, ဒ်ဟ့ၣ်လၢသးဒ်မုာ်, ဖဲအံၤန့ၣ် ပကွၢ်က့ၤ အဝဲပဘၣ်အီၣ်သကိးမး, ဒီးပကစၢ်ယ့ၣ်ၡူးခရံာ်မ့ၢ်က့ၤထီၣ်ဆူမူခိၣ်နၢ် ပာ်လီၤတဲာ်န့ၢ်ပှၤ တၢ်အိၣ်ဖှိၣ်လၢအကဲထီၣ်ဒိကွၢ်လိ, ဒီးပဘၣ်အိၣ်လၢတၢ်လုၢ်ဟံၣ် သးတဖျၢၣ်ဃီတၢ်လုၢ်ဟံၣ်ပူၤသ့တနံၤ, ဟဲလၢတၢ်အိၣ် ဟဲလၢဟဲဘါယွၤလံ တဘျီတခီၣ်ပသူၣ်မ့ၢ်တမုာ် သးမ့ၢ်တမံ တၢ်ဘၣ်ဘၣ်မ့ၢ်တမုာ်ဘၣ်သ့ၣ်တဖၣ်န့ၣ် ဃ့ဘါထုကဖၣ်လၢကစၢ်ယွၤ, ဒ်သိးကစၢ်ကဟ့ၣ်ပှၤတၢ်ဂံၢ်တၢ်ဘါ, ဒီးဒိးန့ၢ်တၢ်အီၣ်လၢအသူၣ်ခုသးခုဒီး ဟ့ၣ်လီၤသးတၢ်, အဝဲဒ်တမ့ၢ်တၢ်အီၣ်လၢနီၢ်ခိစ့ၢ်ကီးဘၣ်, မ့ၢ်စ့ၢ်ကီးတၢ်အီၣ်လၢသူၣ်လၢသး အဝဲ နီၢ်နီၢ်ဒုတဘျီတခီၣ် ယက့ၤကွၢ်က့ၤ ယဂီၤလီၤလၢ YouTube ပူၤ, ယဟီသရၣ်န့ၣ် ယကွၢ်တဘူၣ်ဘၣ်, ယၤန့ၣ် ယတအဲၣ် social media လ့ၤတက့ၤဘၣ် ယတဲတီတီလီၤ, ဘၣ်ဆၣ်သနာ်က့ဒီး အဝဲတၢ်လၢ social media န့ၣ် အဂ့ၤအိၣ်အါမးမး, တၢ်စံၣ်တဲၤတဲလီၤနာ်က့ နမ့ၢ်ဒိကနၣ်န့ၣ် အဂ့ၤအိၣ်အါမးလီၤ, ဒီးပှၤလၢဟံးန့ၢ်မ့ၢ်တဂ့ၤဘၣ်ဒီး ကျၢၤအဂီၢ်လီၤ, အဃိဒီး ယကတဲဆိတယဲၢ်အိၣ်မး, ယဘၣ်ကၠီညါလီၤဆိတယဲၢ်, လါယူၤန့ၣ် ပကဝၤ ပတၢ်အိၣ်ဖှိၣ်ကဘၣ်လဲၤ နံၣ်ကတၢၢ်တၢ်အိၣ်ဖှိၣ်အိၣ်ဃုာ်ဒီးတၢ်ပြၢ, တနံၤအံၤပှၤသးဝံၣ်တၢ်ဖိလွံၢ်ဂၤမုာ်ဒိၣ်မး, သုသးဝံၣ်တၢ်သီၣ်မ့ၢ်ဒိၣ်သုကဘၣ်သးဝံၣ်အဘျီအါ, မ့ၢ်န့ၣ် သုမ့ၢ်န့ၢ်ဘၣ်ကတၢၢ်ဒီးသုကဘၣ်သးဝံၣ်တဘျီန့ၣ်မး, သုသးဝံၣ်မ့ၢ်ဆဲးဒုးသုကသးဝံၣ်တဘျီ သးဝံၣ်မ့ၢ်ဒိၣ်ဒုးသုကလဲၤဘၣ်န့ၣ်လၢ Indiana လၢ Indianapolis လၢတြီၤဖးဒိၣ်, ယကွၢ်ဘၣ်ပှၤတၢ်အိၣ်ဖှိၣ်ပှၤပြၢထီၣ်ပှၤဘၣ်န့ၣ် ကလုၢ်မုာ်မးဒ်သိးသုလီၤ. သးဝံၣ်သကိး, လိာ်ကွဲသကိး, ဟ့ၣ်သကိး, အီၣ်သကိး, ဒီးအဂၤတခါန့ၣ် ဖဲဖိသၣ်မုၢ်နံၤန့ၣ် ပကအီသကိးတၢ်ဒ်ညီနုၢ်အသိးလီၤ. ပတထၢဘၣ်. ပူၤကွံာ်န့ၣ် ယသးကညီၤဘၣ်က့ၤ လီၤဆီဒၣ်တၢ်ဒ်သိးသးပှၢ်မီလွ့ ဒီးအဝဲန့ၣ် ဆၢထံၣ်ထူအပၢ် အဝဲပှၤခံဂၤန့ၣ်ဒုးလၢအပူၤကွံာ်န့ၣ် အဝဲသ့ၣ်ဘၣ်ကးန့ၢ်ပတၢ်ဃိတၢ် ယံာ်ထီၣ်ယံာ်ထီၣ်ယကွၢ်ဒီးယသးကညီၤဘၣ်က့ၤအဝဲသ့ၣ်, တၢ်ပသးနံၣ်အလါဒုး ပတဲမတ့မယ့လီၤ. တၢ်လၢပှၤကညီန့ၣ် အသးမ့ၢ်ပှၢ်ထီၣ်မၤတၢ်လၢဃိတန့ၢ်အါလၢၤဘၣ်မး. အဃိဒီး ယဆိကမိၣ်တနံၣ်အံၤပတကးတၢ်လၢၤဘၣ်. မိၢ်ဂီၤမ့ၢ်ထူဂီၤဖိလီၤသ့ၣ်ကးန့ၢ်ပှၤတၢ်ဖဲဖးန့ၣ် ကဲဝဲဘၣ်ဘၣ်သ့. အဃိဒီးတနံၣ်ညါအံၤန့ၣ် လၢဖိသၣ်မုၢ်နံၤန့ၣ် ပကလဲၤကၠီၤသကိးအီသကိးတဂၤလၢဟံၣ်ဖိဃီဖိ, ယဲဒၣ်ယဟံၣ်ဖိဃီဖိယမ့ၢ်တပၢၤရိဘၣ် သုမ့ၢ်ဖီဒုးအီၣ်ယၤလံ အီၣ်ပီၤသုခံယံၤ, တဂၤလၢကစၢ်ဟံၣ်ဖိဃီဖိလီၤ ပကဘါယွၤ, ပကသူၣ်ဝံၣ်သးဆၢ, ပကဒုးလိာ်ကွဲပဖိသ့ၣ်တဖၣ်, ဒီးဝဲပတၢ်အိၣ်ဖှိၣ်သးပှၢ်သ့ၣ်တဖၣ်န့ၣ် ပမ့ၢ်အဲၣ်ဒိးလိာ်ကွဲပလိာ်ကွဲသ့, ပအိၣ်ဒီးတၢ်ရ့လိာ်မုာ်လိာ် အဝဲန့ၣ်မ့ၢ်ပတၢ်အိၣ်ဖှိၣ်အတၢ်ခွဲးတၢ်ယာ်တခါ, ဒီးတၢ်လၢတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် အဝဲကနုာ်လီၤဝဲဒၣ်လၢပတၢ်အိၣ်ဖှိၣ်အ bulletin, ပတၢ်အိၣ်လံမးဒီး ကဘၣ်နုာ်လီၤဒၣ်ပတၢ်အိၣ်ဖှိၣ်အ bulletin, ဒီးကဘၣ်နုာ်လီၤဒၣ်လၢ website ခဲအံၤလၢပ website တအိၣ်လၢၤဘၣ်, အိၣ်လံမးအသံ ပှၤတကွၢ်နီတဂၤ, ဒီးပတၢ်န့ၣ်သံပယူၤဘၣ်န့ၣ် ပနုာ်လီၤတန့ၢ်ဘၣ် ပကဒုးမူထီၣ်က့ၤ, အဃိဒီး carry on, ဆဲးအီၣ်, ဆဲးလဲၤ, ဆဲးအီၣ်သကိး ရ့လိာ်မုာ်လိာ်သကိးသးလၢယွၤတၢ်လုၢ်ဟံၣ်တက့ၢ်. ကစၢ်ယ့ၣ်ၡူးခရံာ် လၢခံကတၢၢ် carry on ဘၣ်ဃးဒီးဆဲးမၤလီၤ. ပဘၣ်မၤတၢ်သးခုကစီၣ်လီၤ. လံာ်မးသဲအဆၢဒိၣ် 28 တုၤလၢ 20 န့ၣ်, ဒီးယ့ၣ်ၡူးဟဲဃီၤဒီးကတိၤတၢ်ဒီးအီၤဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤတက့ၢ်. ဒီးသိၣ်လိသီလိအီၤ ဒ်သိးကတိၤန့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ပကစၢ်ယ့ၣ်ၡူးခရံာ်ဟ့ၣ်လီၤပှၤ မူဒါ the Great Commission တၢ်မၤလိာ်လၢအဒိၣ်ကတၢၢ်. အဃိဒီး ပသူၣ်ထီၣ်သကိးတၢ်အိၣ်ဖှိၣ်အံၤန့ၣ် တမ့ၢ်ပှၤတဂၤအတၢ်မၤ, တမ့ၢ်ဟံၣ်ဖိဃီဖိတဒူၣ်အတၢ်မၤ, မ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိခဲလၢာ်, ပတူၢ်လိာ်ဝဲဒၣ်ပကစၢ်ယ့ၣ်ၡူးခရံာ်အတၢ်မၤလိာ်ပှၤ the Great Commission လၢပကဘၣ်မၤတၢ်သးခုကစီၣ်န့ၣ်လီၤ. အဃိဒီးပှၤကိးဂၤဒဲး မုၢ်တနံၤဖဲပဒိးစူၢ်ဒိးဘျၢလံပသးန့ၣ် ပအိၣ်ဒီးမူဒါဖးဒိၣ်ဝဲအံၤ လၢပကဘၣ်မၤအီၤန့ၣ်လီၤ. တမ့ၢ်ထဲလၢ ပဒိးစူၢ်ဒိးဘျၢသးဝံၤဒီးဝံၤတမ့ၢ်ဘၣ်. ဘၣ်ဆၣ်ဒီး ပဆဲးလဲၤ ပဆဲးအီၣ် ပဆဲးမၤ လၢပတၢ်ဖံးတၢ်မၤအပူၤ တဘျီဘျီပကအိၣ်ဒီးတၢ်သးလီၤဘှံးလီၤတီၤလီၤ. ပှၤကွဲးဒၣ် သုမ့ၢ်ကကွၢ်ဘၣ် YouTube မး အဝဲ ပှၤသံကွၢ်သရၣ် Brandon န့ၣ်, သရၣ် Brandon နအိၣ် single န့ၣ် တၢ်လၢတမုာ်ဘၣ်နၤမတၤဒ်အိၣ်တခါလဲၣ်, lonely. တဘျီတခီၣ်န့ၣ် ပအိၣ် lonely လီၤ. တဘျီတခီၣ်န့ၣ် ကျဲလၢပှၤတလဲၤတ့ၢ်နီတဘျီဘၣ်န့ၣ် နမ့ၢ်လဲၤန့ၣ် အဝဲကီ, ဒ်သိးပဆၢထၢၣ်သကိးလၢ အဝဲထံကီၢ်ဝဲအံၤန့ၣ် တၢ်အိၣ်ဖှိၣ်တဖု တၢ်ဖံးတၢ်မၤန့ၣ် တဒ်သိးလၢပထံပကီၢ်, အဝဲသရၣ်ပၢတယၤ ပတဲလီၤသးတဘျီ သရၣ်ပၢအံၤတဲ ပထံပကီၢ်န့ၣ်မး ပှၤမ့ၢ်ဆှၢလီၤတၢ်မၤဘူၣ်မၤတီၢ်ဒီး နပှ့ၤဒၣ်နသူၣ်ထီၣ်ထံကီၢ်ဝဲဟီ တမ့ၢ်ဒ်န့ၣ်ဒီး နဘၣ်လဲၤလၢလံာ်လၢလဲၢ် နဘၣ်လဲၤလၢတၢ်သိၣ်တၢ်သီ နဘၣ်အိၣ်ဒီးနက့ၢ်နဂီၤ ဘၣ်အိၣ်ဝဲတခါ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  systematic နက့ၢ်နဂီၤသ့ၣ်တဖၣ်န့ၣ် ကဘၣ်လၢပှဲၤ ဒ်တၢ်အိၣ်ဖှိၣ်တဖုအသိး, အဃိဒီး ပဒီပုၢ်ဝဲၢ်ပသးစံးအလီၢ်တအိၣ်ဘၣ်. ပှၤ Africa ဖိအတၢ်ကွဲးတဲဝဲဒၣ် Sometimes I feel like a motherless child. တဘျီတခီၣ်န့ၣ် ပတၢ်အိၣ်မူပူၤန့ၣ် ပတူၢ်ဘၣ်ဒ်သိး ဖိသၣ်တဂၤလၢအမိၢ်တအိၣ်ဘၣ်. ပယီၤဖိတဲဝဲဒၣ် အမိမဲ့သား ရင်ထဲငါး. ဖိသၣ်တဂၤလၢအဒိထီၣ်အမိၢ်အပၢ်မ့ၢ်တအိၣ်ဘၣ်န့ၣ် တဒိးန့ၢ်ဘၣ်မိၢ်ပၢ်တၢ်အဲၣ်ဘၣ်လီၤ. အဃိဒီး ယကွၢ် ခဲညၣ်ထီၣ်လံမး, သုမ့ၢ်လဲၤလၢယအိၣ်န့ၣ် ညၣ်နီတဒူၣ်ယလံၤဘၣ်. နထူသံဒီးနခီၣ်ယဲၢ်ဝဲ ပဖံဖျါမ့ၢ်သ့ၣ် ဖုဖးဖုဖးဖုဖး ညၣ်ဂ့ၤက့တဘ့ၣ်ဘ့ၣ်န့ၣ် တထါအိၣ်တပျၢ်အိၣ် နီတဒူၣ် ဘၣ်မနုၤဃိလဲၣ် ညၣ်သ့ၣ်တဖၣ်အိၣ်မူဝဲသ့ၣ်န့ၣ် ကမါနာ်က့ကမၣ်ဖးဒိၣ်မး. မ့မ့ၢ်ညၣ်ဖိ ဒ်သိးလၢပထံပကီၢ်ပတဲ ထံမ့ၢ်အိၣ်တ့ၢ်လၢ စ့ၢ်ခီးအပူၤ တၢ်ပီပူၤတစဲးဖိ ညၣ်တဖၣ်န့ၣ်တမူဘၣ်, ဝဲသံလီၤ. တၢ်မ့ၢ်ကိးဘၣ်ဒီးထံန့ၣ်ကိးဝဲသံ. အဃိဒီးတဘျီတဘျီပတၢ်အိၣ်မူန့ၣ် ပလီၤဂာ်ဒ်န့ၣ်, a long way from home, a long way from home, လီၤဂာ်ဒ်သိး ပအိၣ်ယံၤဒီးပဟံၣ်လီၤ. တဘျီတခီၣ်ဒီး ဟဲက့ၤလ့လိၤမး, ကစၢ်ယွၤသူပှၤတဂၤဒ်သိးဘၣ်နီၤ, ယဲယမၤတၢ်သးခုကစီၣ်ကစၢ်ယွၤသူယၤ, ယလ့လိၤ ကအိၣ် 5 နံၣ်ဂၤဂၤလီၤ. တဘျီတခီၣ်ယဟဲက့ၤမံလၢ တၢ်အိၣ်ဖှိၣ်သူၣ်က့သးပှၢ်ဟံၣ်နာ်က့ ယကွၢ် ဟံၣ်ဖိဃီဖိအဂီၢ်နာ်က့တညီယၤဘၣ်, ပလူၢ်လီၤသးထါလီၢ်တဖျၢၣ်, လဲၤယလဲၤဘၣ်ဘျီသးပှၢ်, ယကွၢ်ကိးဒီးတဲကုကၠိကုကၠိလဲၤလၢကရၢ်ကပၤ, ဒီးယၤနာ်က့ ပှၢ်တဃဲၤအံၤလီၤနၤ, ဒီးတၢ်ဖိတၢ်ချံန့ၣ် ဘၣ်ကၠီၤထီၣ်ကၠီၤနီၤ ဒီးထၢၣ်ဒီးမီၤ, ပှၢ်, ပှၢ်တဘျီဖးနၤယၤနၤ တၢ်သးခုကစီၣ်တၢ်ဖံးတၢ်မၤန့ၣ် တဘျီတခီၣ် ပကတူၢ်ဘၣ်ဒ်န့ၣ်, ပကတူၢ်ဘၣ်ဒ်သိးပလီၤဂာ်ဒ်သိး ဖိသၣ်တဂၤလၢဒိၣ်ထီၣ်အမိၢ်အပၢ်တအိၣ်ဘၣ်. ယဟဲအိၣ်ဖှိၣ်ဒီး pastor အတူတဘျီ, အဝဲတဲယၤ, အဝဲတဲယၤ brother, နတၢ်အိၣ်ဖှိၣ်ဖိအိၣ်တစှၤဘၣ်တဲယၤ, အဝဲကွဲးလၢ brother မး, ဘၣ်ဘျီယမ့ၢ်ဆဲးလီၤအဲၣ်သး ယကိးလၢ pastor, ဘၣ်ဘျီဒီး ယတၢ်ဂံၢ်စံးဘၣ်စၢ်မ့ၢ်တအိၣ် ယကိးလၢ brother ယလီၤ, ယအီၣ်လၢခိၣ်နူာ်ယလီၤမး. ယတဲ brother မ့ၢ် အဝဲနာ်က့ပတၢ်အံၤ အဝဲ first generation, ပ professional တအိၣ်နီတဂၤ, ပှၤလၢကပၢဆှၢတၢ်အိၣ်ဖှိၣ် ကမၤလံာ်မၤလဲၢ် ကပၢဆှၢတၢ်သူၣ်ထီၣ် ကပှ့ၤကမၤကအီၣ်ကဖျဲး, တအိၣ်နီတဂၤပတၢ်အံၤ တဒ်သိးနၤ, ယဲယတဲနကွၢ်မး နတၢ်အံၤ sound system engineer professional ဒီး နကွၢ်နအိၣ်ဒီးနမူကံမၤယၤ ပှၤပၢဆှၢတၢ်အိၣ်ဖှိၣ်ခဲလၢာ်ဒီး, အရ့လံဝဲတဲ, ဝဲတဲနီၢ်ကီၢ်, နီၢ်ကီၢ်ဝဲ, ပတၢ်လၢတအိၣ်နီတမံၤပှၤကညီ ပသူၣ်ထီၣ်တၢ်အိၣ်ဖှိၣ်, တၢ် first generation ဒုး အဝဲနာ်လၢပဂီၢ်တစဲး, ဘၣ်ဆၣ်ဒီး လၢတၢ်ခဲလၢာ်အဖီခိၣ်န့ၣ် ယဖးဘၣ်စ့ၢ်ကီး next page နီၤ, အဝဲဒၣ်ပှၤစီဆှံ Saint Teresa of Avila, အဝဲ အတၢ်ကွဲးတဲဒၣ် pray for us လံာ်တဘ့ၣ်အံၤ, မ့ၢ်မး အတၢ်ကွဲး အဝဲမၤတၢ်သးခုကစီၣ်န့ၣ် တၢ်မၤနၢၤတၢ်န့ၣ်ဟဲလၢ တၢ်ထုကဖၣ်လီၤ. တၢ်မၤနၢၤအဝဲတၢ်အိၣ်မူပှဲၤဒီးတၢ်မၤနၢၤ, ခီဖျိလၢ အဝဲပာ်စီဆှံအသး အဃိဒီးအဝဲတဲဒၣ်ဘါထုကဖၣ်လၢပဂီၢ်, ပဘၣ်ဘါထုကဖၣ်န့ၣ်လိာ်သးပဂီၢ် အတၢ်ကွဲးအသး အဝဲတၢ်ကတိၤဒိအိၣ်ဝဲဒၣ်တဘီခံဘီတဲဝဲဒၣ်ဒ်အံၤ ပလဲၤသကိး ပအီၣ်သကိး ပမၤသကိး, ပကဲထီၣ်တၢ်အိၣ်ဖှိၣ်ဖိပှၤစူၢ်က့ၤနာ်က့ၤတၢ်န့ၣ် ပလီၤဂာ်ဒ်သိး one body, ပလီၤဂာ်ဒ်သိးခရံာ်အက့ၢ်အဂီၤလီၤ. အဃိဒီး Saint Teresa of Avila ကွဲးဒၣ်တဲဝဲဒၣ်အံၤ, Christ has no body now but yours. ပကစၢ်ယ့ၣ်ၡူးခရံာ်သံကစၢ်ဒၣ်သမူထီၣ်က့ၤ က့ၤထီၣ်လၢမူခိၣ်လံ, အိၣ်လၢပၢ်အဂီၤထံးလၢပၢ်ကပၤ, ခဲအံၤန့ၣ် အနီၢ်ခိ ကအိၣ်လၢပသိးပကျါဒ်သိးတၢ်မၢဖိအသိးတအိၣ်ဘၣ်. ဘၣ်ဆၣ်ဒီး ပကစၢ်ယ့ၣ်ၡူးခရံာ်အက့ၢ်အဂီၤအ body န့ၣ် မ့ၢ်ဒၣ် ပဝဲဒၣ်လၢပဆ့ၣ်နီၤသကိးဖဲကိးဂၤဒဲးလီၤ. No hands, no feet on earth but yours. ကစၢ်ယ့ၣ်ၡူးခရံာ်အစုတအိၣ်လၢပကျါဘၣ်. အကစၢ်တအိၣ်လၢပကျါဒီးအစုတအိၣ်ဘၣ်. ဘၣ်ဆၣ်ဒီးခဲအံၤန့ၣ်စု လၢအကဲထီၣ်ခၢၣ်စးလၢ ကသူၣ်ထီၣ်ကဖီၣ်ဂၢၢ်တၢ်အိၣ်ဖှိၣ်တၢ်သးခုကစီၣ်တၢ်ဖံးတၢ်မၤ မ့ၢ်ဒၣ်နၤဒီးယၤသ့ၣ်တဖၣ်လီၤ. ကစၢ်ယွၤဆိၣ်ဂ့ၤပှၤ ပဖံးတၢ်မၤတၢ်, ပဟ့ၣ်တၢ်ပူၤတၢ်လဲဒီး ကျိဖိစ့ဖိတၢ်မၤဘူၣ်သ့ၣ်တဖၣ် ပအဲၣ်ဘၣ်ခရံာ်တၢ်အိၣ်ဖှိၣ်အဃိသတးဒီး ပဟဲထၢနုာ်လီၤလၢတၢ်သူၣ်ထီၣ်, ပဟဲထၢနုာ်လီၤလၢပစ့ဒၢသ့ၣ်တဖၣ်အပူၤ, အဝဲန့ၣ်မ့ၢ်ဒၣ်ပလီၣ်ဖးထီၣ်ပကစၢ်ယ့ၣ်ၡူးခရံာ်အစုလီၤ. No hand, no feet on earth but yours. ပဟဲသကိးလၢတၢ်အိၣ်ဖှိၣ် ပလဲၤသကိးလၢတၢ်သးခုကစီၣ်. အဃိဒီး ဒီပုၢ်ဝဲၢ် အဝဲ Saint Avila တဲဝဲဒၣ် You are the feet with he walk to do good. ပမ့ၢ်ဒၣ်ပကစၢ်ယ့ၣ်ၡူးခရံာ်အခီၣ်အခၢၣ်စး လၢပကမၤတၢ်ဂ့ၤ. You are the hands through which he bless all the world. နမ့ၢ်စုဖိသ့ၣ်တဖၣ်လၢမၤဘူၣ်တၢ် လၢပကဲထီၣ်တၢ်ဘျုးတၢ်ဆိၣ်ဂ့ၤလၢဟီၣ်ခိၣ်ဒီတဘ့ၣ်ညါ. You are the hands, you are the feet, you are eyes. ဒီးပမ့ၢ်စ့ၢ်ကီးပကစၢ်ယ့ၣ်ၡူးခရံာ်အမဲာ်ချံလီၤ. အဃိဒီး ကစၢ်ယ့ၣ်ၡူးခရံာ်အမဲာ်ချံန့ၣ် အဝဲတကွၢ်ဒိၣ်ဆံးအါစှၤ ပှၤကညီဘၣ်. You are his body. နမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်အနီၢ်ခိ ဒီးမ့ၢ်ဂ့ၢ်ဒ်လဲၣ်, Christ has no body now on earth but yours. ပကစၢ်ယ့ၣ်ၡူးခရံာ် က့ၤထီၣ်ဆူပၢ်အဂီၤထံး, ဒီးပာ်လီၤတဲာ်န့ၢ်ပှၤ တၢ်ဖံးတၢ်မၤမူဒါသ့ၣ်တဖၣ်အံၤဒီး ပမ့ၢ်ဝဲဒၣ်အက့ၢ်အဂီၤန့ၣ်လီၤ. လၢပတၢ်ဖံးတၢ်မၤသကိး, last page, please. လၢပတၢ်ဖံးတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤ တဘျီဘျီပမ့ၢ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်ဒၣ်လဲာ် ဒုးသ့ၣ်နီၣ်ထီၣ်က့ၤပှၤ, ဒုးသ့ၣ်နီၣ်ထီၣ်က့ၤပှၤလၢ တၢ်မၢဖိ 12 ဂၤန့ၣ်လီၤ. တၢ်မၢဖိ 12 ဂၤန့ၣ် အိၣ်ဒီးအတၢ်ပနီၣ်ဒၣ်ဝဲစုာ်စုာ်လီၤ. ဘၣ်ဆၣ်ဒီးယကတဲက့ၤလၢအဖုၣ်လီၤ. တၢ်မၢဖိ 12 ဂၤအဂ့ၢ်န့ၣ် ယဆိကမိၣ်လၢသုကအဲၣ်ဒိးနၢ်ပၢၢ်အါထီၣ်, အဃိဒီးယကဟီသရၣ်တဘျီတဂၤ တဘျီတဂၤဘၣ်ဃးဒီးတၢ်မၢဖိသ့ၣ်တဖၣ် သံဒ်လဲၣ်, အိၣ်မူဒ်လဲၣ်, ကဲထီၣ်က့ၤပှၤစီဆှံဒ်လဲၣ်. ဘူးကတၢၢ်န့ၣ် စီၤပ့းတရူးန့ၣ် အဝဲအတၢ်ဂီၤန့ၣ် နကွၢ်ဘၣ်ထူၣ်စုညါအိၣ်လၢခိၣ်လီၤလး, အိၣ်စ့ၢ်ကီးဒီးနီၣ်ဝံၤခံသီးပဲာ်ခံဘိ. အဝဲအံၤန့ၣ် မုၢ်တနံၤလၢပသံဝံၤအလီၢ်ခံန့ၣ် ပဘၣ်က့ၤဒိတကျီၤပဲတြီဝဲ စီၤပ့းတရူးဟံးဃာ်ဝဲဒၣ်မူခိၣ်ဘီမုၢ်အနီၣ်ဝံၤခံ, ကစၢ်ယ့ၣ်ၡူးခရံာ်ဟ့ၣ်အီၤတၢ်စိတၢ်ကမီၤ. အဃိဒီးတတုၤလၢအဝဲသံဒံးဘၣ်န့ၣ် ယဖးအဂ့ၢ်ဖဲကတၢၢ်ဖိ 10 တဲဝဲဒၣ်, တမ့ၢ်လၢပှၤစံၣ်ညီၣ်သံအီၤ ထဲတဂၤအမါဒၣ်လဲာ်, ဘၣ်တၢ်စံၣ်ညီၣ်သံအီၤဒီး အဝဲဖဲပှၤစံၣ်ညီၣ်သံအမါဘၣ်ဃးဒီးထံကီၢ်ပဒိၣ်ပပှၢ်တၢ်စိတၢ်ကမီၤသ့ၣ်တဖၣ် စံၣ်ညီၣ်သံအမါဟါန့ၣ် အဝဲဒုးဆူၣ်ထီၣ်ဝဲအမါသးဘိအဂ့ၢ် ဘၣ်တဲဝဲဒၣ်, ကွၢ်ထီၣ်ဆူကစၢ်ယ့ၣ်ၡူးခရံာ်သးဘိအအိၣ်လိၤလိၤ ပှၤကွဲးတၢ်တဲဝဲဒၣ် တုၤလၢခံကတုၤဒၣ်လဲာ်လၢ ထံကီၢ်ပဒိၣ်ပပှၢ်သ့ၣ်တဖၣ်ထံၣ်ဘၣ်စီၤပ့းတရူးအတၢ်သးဆူၣ် အတၢ်သးဒူအံၤန့ၣ် တနီၤကဲထီၣ်က့ၤပှၤစူၢ်က့ၤနာ်က့ၤတၢ်ဖိန့ၣ်လီၤ. အဝဲအံၤန့ၣ် ပကစၢ်ယ့ၣ်ၡူးခရံာ်အက့ၢ်အပှၤ ပဲပီၣ်ပှၤဃုထၢဖိ 12 အတၢ်အိၣ်မူ ဝဲဒၣ်ဒ်န့ၣ်အသိးလီၤ. ခရံာ်ဖိလံၤပျဲၢ်ဘီၣ်ပှၤလၢဒိးစူးဒိးဘျၢအသးဝံၤကိးဂၤဒဲး ပမ့ၢ်ယွၤပှၤဃုထၢ, ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်နးတၢ်ဖှီၣ်ဒ်လဲၣ်ဒ်လဲၣ်ဘၣ်ဆၣ် လၢပကစၢ်ယ့ၣ်ၡူးခရံာ်အဂီၢ် ပတပျံၤဘၣ်. သ့ၣ်ဖိလၢပသူၣ်လီၤလၢတနံၤညါအံၤတထူၣ်န့ၣ် ပနီၢ်ကစၢ်ပမ့ၢ်တအီၣ်ဘၣ်ဒၣ်လဲာ်, ပမုၢ်လၢ်လၢပဖိပလံၤ ပှၤလၢခံတစိၤ ကအီၣ်ဘၣ်ဝဲအသၣ်န့ၣ်လီၤ. Carry on, ဆဲးလဲၤ, ဆဲးအီၣ်, ဆဲးမၤသကိး. ပကစၢ်ယ့ၣ်ၡူးခရံာ်မ့ၢ်က့ၤထီၣ်ဆူမူခိၣ်ဒၣ်လဲာ် ပ ပကဘၣ်ဖီၣ်ထီၣ်က့ၤမူဒါတၢ်ဖံးတၢ်မၤသ့ၣ်တဖၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤသုဝဲကိးဂၤဒဲး, မ့ၢ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ပဃ့ဘါထုကဖၣ်.